ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးလီၤ. တၢ်ဆိၣ်ဂ့ၤပစံးဘျုးက့ၤကစၢ်ယွၤ လၢအပာ်မူပဝဲသ့ၣ်, တၢ်မူအဝဲအံၤဒုး မ့ၢ်ဒၣ်လၢကစၢ်ယွၤဟ့ၣ်ပှၤဒီးမုၢ်လၢ်တၢ်လၢပအိၣ်အဃိလီၤ. ဒ်န့ၣ်အသိးပစံးဘျုးယွၤပှၤဂီၢ်မုၢ်ကိးဂၤဒဲး လၢအအဲၣ်ကစၢ်ယွၤ ဒီးအမၤသကိးတၢ်လၢသနၢၣ်ကီၢ်သနၢၣ်ဒဲးအဃိန့ၣ်လီၤ. မုၢ်ဂီၤနၣ်ရံၣ်ကစၢ်ယွၤ ကကတိၤတၢ်ဒီးသု လၢတနံၤညါအံၤသုကဘၣ်လဲၤတၢ်အပူၤ, မ့ၢ်ပတၢ်ဆိၣ်ဂ့ၤဆိၣ်ဝါသုလၢယ့ၣ်ၡူးခရံာ်အမံၤလၢတၢ်အဆိန့ၣ်လီၤ. တဂီၤအံၤသးအိၣ် ဒုးသ့ၣ်နီၣ်လီၤက့ၤပသး ဒီးဒုးပလီၢ်က့ၤပသး တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ယွၤမၤတၢ်လၢအစိာ်ဒၣ်ဝဲ, ယွၤမၤတၢ်လၢအစိာ်ဒၣ်ဝဲ. တနံၤညါအံၤ ပှၤဟီၣ်ခိၣ်ဖိဆိကမိၣ်ဝဲဒၣ်လၢ ယွၤအိၣ်ဝဲဒၣ်အါမးဘၣ်ဆၣ် ယွၤအမ့ၢ်အတီန့ၣ်မ့ၢ်ဒၣ် ယွၤသၢဂၤတဂၤဃီလီၤ. ဒီးယွၤသၢဂၤတဂၤဃီဝဲအံၤန့ၣ် ကပၢတၢ်လၢဟီၣ်ခိၣ်တဘ့ၣ်အံၤ အမဲာ်ဖံးခိၣ်လၢ စိၤသၢစိၤ ပၢတၢ်လၢစိၤသၢစိၤမ့ၢ်ဝံၤန့ၣ် စိၤကအိၣ်တ့ၢ်တစိၤဒ်န့ၣ် မ့ၢ်ဝဲဒၣ်စိၤလၢကစံၣ်ညီၣ်တၢ်. အဝဲအံၤန့ၣ်ပှၤသ့ၣ်ညါဒၣ် ပဝဲသ့ၣ်ကစၢ်ယွၤအဖိသ့ၣ်တဖၣ်, ပှၤတသ့ၣ်ညါဒံးတၢ်ဂ့ၢ်ဝဲအံၤန့ၣ် အိၣ်ဒံးအါမးလၢပခိၣ်ပဃၢၤ ခီဖျိလၢတသ့ၣ်ညါဒံးတၢ်ဂ့ၢ်ဝဲအံၤအဃိဒီး ပယွၤနယွၤ အဝဲသ့ၣ်နာ်က့အိၣ်ဒီးအယွၤ ပဝဲသ့ၣ်နာ်က့ပအိၣ်ဒီးပယွၤ, အဝဲသ့ၣ်ဘါယွၤ ပဝဲသ့ၣ်ပဘါပယွၤ, ဘၣ်ဆၣ်ယွၤအမ့ၢ်အတီအိၣ်ဒၣ်ထဲတဂၤလၢအမ့ၢ်ဝဲဒၣ်ယွၤသၢဂၤတဂၤဃီန့ၣ် နၤဒီးယၤပမ့ၢ်တလဲၤအုၣ်ပသးန့ၣ် မ့ၢ်မတၤကသ့ၣ်ညါလဲၣ်. ပဆၢၣ်သၢပှၤဂၤတသ့ဘၣ်. ဘၣ်မနုၤတနံၤညါအံၤကစၢ်ယွၤပာ်မူပှၤလၢမူဒါဝဲအံၤ အဃိဒီးတနံၤညါအံၤ ဒ်ပၢ်ကစၢ်အစိၤ, ဖိခွါကစၢ်အစိၤ, ဒီးအခဲအံၤန့ၣ်မ့ၢ်ဝဲဒၣ် သးစီဆှံကစၢ်အစိၤ, အဃိဒီးပကဆိကမိၣ်တၢ်ဂ့ၢ်ဖိလွံၢ်ဘီလၢတနံၤညါအံၤ မ့ၢ်တၢ်ဒုးသ့ၣ်နီၣ်လီၤက့ၤပသးဒီး ပကဆိကမိၣ်, တဘၣ်ဆိကမိၣ်ဒ်တၢ်ဂ့ၢ်ဝဲယသ့ၣ်ညါဘၣ်ဝံၤလံတဂ့ၤအဖီခိၣ်န့ၣ် တနံၤညါအံၤ ယွၤအသးလၢပပူၤကဒုးနၢ်ပၢၢ်ပှၤ လံၤတုၤလံၤတီၤ တၢ်ဂ့ၢ်တၢ ပၢ်ကစၢ်အစိၤ, ဖဲပၢ်ကစၢ်အစိၤအခါန့ၣ် ကစၢ်ယွၤန့ၣ်မၤတၢ်မနုၤလဲၣ်. ပမ့ၢ်ကွၢ်လၢ 1 ၡမူၤအ့လး အဆၢဒိၣ် 15 အဆၢဖိ 3 န့ၣ်, 1 ၡမူၤအ့လး အဆၢဒိၣ် 15 အဆၢဖိ 3 န့ၣ် တဲဝဲဒၣ်စီၤပၤစီၤစီလူး, ခဲကနံၣ်အံၤလဲၤ ဒီးကျီကွံာ် ဂ့ၤမလ့း, ဒီးမၤဟးဂီၤကယဲၢ်တၢ်လၢအအိၣ်ဒီးအီၤသပှၢ်တၢၢ်တက့ၢ်. ဒီးသးလီတၢ်တဂ့ၤ, မၤသံတၢ်လၢပှၤပိာ်ခွါပၢၢ်လၢပှၤပိာ်မုၣ်ဖိဒံဖိသၣ် ဒီးမၤဟးဂီၤသိဆၣ်ဖိကီၢ်ဖိကီၢ်လၤအူဒီးကသ့ၣ်ယီၢ်သ့ၣ်တဖၣ်တက့ၢ်. ပာ်ဖျါထီၣ်ဝဲဒၣ် ပှၤလၢအတဘူၣ်ထီၣ်ဘါထီၣ်ယွၤသၢဂၤတဂၤဃီန့ၣ် တၢ်မၤသံအီၤလီၤ. တၢ်တပာ်အီၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်ဘၣ်. ဖဲပၢ်ကစၢ်အစိၤလီၤနီၤ, ကစၢ်ယွၤန့ၣ်မၤတၢ်ဒီးအစိၤဒီးအစိၤတဒ်သိးဘၣ်န့ၣ် ပကဘၣ်သ့ၣ်ညါတၢ်ဂ့ၢ်ဝဲ. အဝဲအံၤပာ်ဖျါထီၣ်ဝဲဒၣ် ယမ့ၢ်ယွၤ ယတ့လီၤတၢ်, ယမၤသံအီၤသ့, မတၤမးစံၣ်ညီၣ်ယၤအခွဲးတအိၣ်ဘၣ်. ပှၤစံၣ်ညီၣ်တၢ်သ့န့ၣ်မ့ၢ်ဒၣ်ယၤ. အဝဲအံၤန့ၣ်မ့ၢ်စိၤတစိၤလၢပာ်ဖျါဝဲလၢပအဲၣ်ဒိးသ့ၣ်ညါဝဲ, ဒီးဟ့ၣ်ခွဲးဟ့ၣ်ယာ်ဝဲဒၣ်အပှၤဃုထၢသ့ၣ်တဖၣ် ဒ်သိးလဲၤမၤသံကွံာ်အီၤခဲလၢာ်. အဝဲအံၤဟ့ၣ်ဝဲတၢ်ပျဲ, စိၤဖဲန့ၣ်အခါန့ၣ် ဟ့ၣ်ဝဲတၢ်ပျဲဒ်အံၤအဃိဒီး ပှၤသ့ၣ်တဖၣ်မၤဝဲဒ်အံၤ, ဒီးပှၤလၢအမၤဝဲဒ်တၢ်ဘၣ်ကစၢ်အသးသ့ၣ်တဖၣ် ပထံၣ်ဘၣ်လၢ ကစၢ်ယွၤအဲၣ်အီၤ ဒီးပကကွၢ်လၢ 1 ကွဲးနီၣ်တၢ်အဆၢဒိၣ် 10 အဆၢဖိ 13 တုၤလၢ 14 န့ၣ်, 1 ကွဲးနီၣ်တၢ်အဆၢဒိၣ် 10 အဆၢဖိ 13 တုၤ 14 န့ၣ်, ဒီးစီၤစီလူးသံဝဲလၢအတၢ်ကမၣ်အဃိ, လၢအမၤကမၣ်ဘၣ်ယွၤ, ယွၤအကလုၢ်ကထါလၢအတတိၢ်န့ၢ်ဘၣ်ဝဲအဃိ, လၢအဃ့တၢ်လၢပှၤအိၣ်ဒီးပှၤသံအကလၤ, ဒီးတၢ်သံကွၢ်အဃိ, ဒီးတသံကွၢ်ဘၣ်ယွၤဘၣ်. မၤသးဒ်န့ၣ်ဒီးအဝဲဒၣ်မၤသံအီၤ, ဒီးဘိးဃာ်ကွံာ်အဘီအမုၢ်, ဒီးဟ့ၣ်လီၤဝဲဆူစီၤယံၤၡဲအဖိခွါစီၤဒၤဝံးအအိၣ်လီၤ. ဖဲမုၢ်ကၢၢ်န့ၣ်လီၤ, ဟ့ၣ်စိဟ့ၣ်ကမီၤဝဲဒၣ်စီၤစီလူးဒ်သိး ကလဲၤမၤသံကွံာ်ဝဲဒၣ်ပှၤလၢ အတစူၢ်က့ၤတနာ်က့ၤ ယွၤအမ့ၢ်အတီသ့ၣ်တဖၣ် ဒီးအခဲအံၤလီၤ, မၤသံအါထီၣ်ဝဲဒၣ်စီၤစီလူး ဒီးအဘီအမုၢ်သ့ၣ်တဖၣ် ခီဖျိလၢတဒိကနၣ်ကစၢ်. အအံၤပာ်ဖျါဝဲဒၣ် ယမ့ၢ်ယွၤ, ပှၤလၢအတဒိကနၣ်ယကလုၢ်န့ၣ် ယကမၤသံအီၤလီၤ. ယမၤသံအီၤအဃိဒီးမတၤမးစံၣ်ညီၣ်ယၤတဘူၣ်ဘၣ်. မတၤမးစံၣ်ညီၣ်ယၤတသ့ဘၣ်. တၢ်ခဲလၢာ်န့ၣ် အိၣ်လၢယစုပူၤ လီၤပျံၤထဲလဲၣ် ပာ်ဖျါဝဲဒၣ် သးမ့ၢ်သးတၢ်မ့ၢ်တၢ်န့ၣ် လီၤပျံၤလၢပှၤကညီဖီခိၣ်ထဲလဲၣ်. တၢ်လၢသးမၤတဘူၣ်လၢပှၤကညီဖီခိၣ်တအိၣ်ဘၣ်နီၤ ပာ်ဖျါဝဲဒၣ်. ဒီးပထံၣ်ဘၣ်တၢ်ဂ့ၢ်သၢခါတခါလၢ တၢကွဲးနီၣ်တၢ် အဆၢဒိၣ် 13 အဆၢဖိ 10 နီၤ, တၢကွဲးနီၣ်တၢ် အဆၢဒိၣ် 13 အဆၢဖိ 10 န့ၣ်, ဒီးယွၤအသးကဲၤထီၣ်ဘၣ်စီၤအူစၣ်, ဒီးယွၤကျီကွံာ်အီၤလၢအယူာ်ထီၣ်အစုဆူတလါအဃိ, ဒီးသံဝဲလၢယွၤအမဲာ်ညါလီၤ. ဘၣ်ယိၣ်ဝဲဒၣ်လၢကစၢ်ယွၤအတလါကလီၤတဲာ်ဒီးကဘၣ်ဒိဘၣ်ထံးအဃိ, ဖဲလံာ်ဃုအခါန့ၣ် ယူာ်ထီၣ်အစုဒီးသးကဖီၣ်ဝဲစ့ၢ်ကီး ပထံၣ်ဘၣ်လၢကစၢ်ယွၤမၤသံကွံာ်အီၤ, တလိၣ်ဘၣ်ပှၤကညီအတၢ်မၤစၢၤအီၤလ့တက့ၢ်ဘၣ်. ပၢ်ကစၢ်အစိၤ, အဝဲအံၤပကဘၣ်သ့ၣ်ညါ. အဃိဒီးပၢ်ကစၢ်အစိၤန့ၣ် ကစၢ်ယွၤပာ်ဖျါဝဲဒၣ် ယမ့ၢ်ယွၤ ကွၢ်ဖဲယအဲၣ်ဒိးမၤ ယမၤသုသ့လီၤ. တၢ်စံၣ်ညီၣ်တအိၣ်လၢယဖီခိၣ်ဘၣ်. ဒီးစိၤဝဲအံၤဝံၤလံ. စိၤဝဲအံၤကစၢ်ယွၤတမၤလၢၤဒ်အံၤဘၣ်. စိၤလၢအခဲအံၤန့ၣ် တမၤတၢ်ဒ်အံၤလၢၤဘၣ်န့ၣ် အလီၢ်လၢတနံၤညါအံၤ ပကဘၣ်သ့ၣ်ညါ ကစၢ်ယွၤမၤတၢ်လၢအစိၤဒီးအစိၤလီၤ. ဒီး ပၢ်ကစၢ်အစိၤဝံၤတဘျီဃီန့ၣ် တၢ်ဂ့ၢ်ခံန့ၣ်မ့ၢ်ဝဲဒၣ် ပိာ်ထီၣ်အခံလၢဖိကစၢ်အစိၤ ပာ်ဖျါထီၣ်ဝဲဒၣ် ယမ့ၢ်ယွၤလၢအအဲၣ်ပှၤဟီၣ်ခိၣ်ဖိ, ပာ်ဖျါထီၣ်ဒၣ် ယမ့ၢ်ယွၤလၢအအဲၣ်ပှၤဟီၣ်ခိၣ်ဖိ. ပသ့ၣ်ညါကိးဂၤဒဲး, ယိၤဟၣ်အဆၢဒိၣ် 3 အဆၢဖိ 16 တဲဝဲဒၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဝဲအံၤန့ၣ် ဖိကစၢ်အစိၤ ဝံၤတ့ၢ်ဝဲလံ, ပာ်ဖျါထီၣ်ဝဲဒၣ်, တပာ်ဖျါလၢၤဝဲဒၣ်ကစၢ်ယွၤအတၢ်မ့ၢ်တၢ်လၢ မၤသံတၢ်သ့, မၤသံတၢ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်ဝံၤလံ, တမၤလၢၤဝဲဘၣ်. အခဲအံၤန့ၣ် ဖိကစၢ်အစိၤန့ၣ် ပာ်ဖျါထီၣ်ဝဲဒၣ်အတၢ်အဲၣ် ဒီးဟ့ၣ်လီၤဝဲပှၤကျဲအအ့ၣ်တဘိ လၢဖိကစၢ်အစိၤဒီး ကျဲအလဲၢ်တဘိ, ကျဲစၢၤလၢအအ့ၣ်တဘိဒီး ကျဲစၢၤလၢအလဲၢ်တဘိဒီး တဲဝဲဒၣ်, သိၣ်က့ၤသီက့ၤဝဲဒၣ်ပှၤ, ပီၢ်ယၢ်လီၤက့ၤသုသး မူခိၣ်ဘီမုၢ်ဘူးထီၣ်လံ. ကျဲလၢအအ့ၣ်န့ၣ် ကဆှၢသုလၢမူခိၣ်ဘီမုၢ်, ကျဲလၢအလဲၢ်တဘိန့ၣ် ကဆှၢသုဆူတၢ်ဟးဂီၤအစိၤစိၤဃၣ်ဃၣ်လီၤထူလီၤယိာ်, နအဲၣ်ဒိးပီၣ်ဖျဲးတဘိလဲၣ်, နဃုထၢသ့လီၤ. ပာ်ဖျါထီၣ်အတၢ်အဲၣ်လီၤ. တစံၣ်ညီၣ်တၢ်ဘၣ်, ပာ်ဖျါထီၣ်အတၢ်အဲၣ်လီၤ. တမၤသံတၢ်လၢၤ ကစၢ်ယ့ၣ်ၡူးခရံာ်သးဒိၣ်ပှၤဖၤရံၤၡဲသ့ၣ်တဖၣ် ဖးဒိၣ်ဘၣ်သးတမၤသံဝဲဘၣ်. သးဒိၣ်ပှၤအိၣ်အါကံ ဘၣ်ဆၣ်တမၤသံဝဲဘၣ်. သးဒိၣ်ပှၤလၢအမၤဝံ တၢ်ခံးအစိကမီၤ တၢ်အကလၤသ့ၣ်တဖၣ် အသရၣ်သမါသ့ၣ်တဖၣ် ဘၣ်ဆၣ်တမၤသံဝဲဘၣ်. စိၤဝဲန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်အဲၣ်ဒီး ပျဲဝဲဒၣ်ပတၢ်ဃုထၢသဘျ့, အဝဲအံၤမ့ၢ်ဝဲဒၣ်ဖိကစၢ်အစိၤ. တနံၤညါအံၤ ယသးအိၣ်မၤလိစိၤအဝဲအံၤလီၤ. စိၤအခဲအံၤလၢပအိၣ်လၢတၢ်ဂ့ၢ်သၢဝဲအံၤန့ၣ် မ့ၢ်ဝဲဒၣ် သးစီဆှံကစၢ်အစိၤ. သးစီဆှံကစၢ်အစိၤဝဲအံၤန့ၣ် ပာ်ဖျါထီၣ်ဝဲဒၣ်အတၢ်သးစူၤဒီးအတၢ်သးကညီၤပှၤအစိၤ. အတၢ်သးစူၤဒီးအတၢ်သးကညီၤ ဒ်ပှၤပၢၤလီၢ်ဆ့ၣ်နီၤ ဖးဖျါတ့ၢ်ဝဲဒၣ်မုၢ်ကၢၢ် မးသဲ 13:30 နကမ့ၢ်ဘုဧါ, ဒိၣ်ထီၣ်ဃီ, ဒိၣ်ထီၣ်ဒၣ်လၢနီၢ်စံစၢ်အကပၤလီၤ. လ့ၤတက့ၢ် ယတမၤဟးဂီၤနီၢ်စံစၢ်ဘၣ်. အဝဲသ့ၣ်ညါ, ပဘၣ်သ့ၣ်ညါ, ပဘၣ်သ့ၣ်ညါ. နမ့ၢ်နီၢ်စံစၢ်ဧါ, ဒ်နမ့ၢ်နီၢ်စံစၢ်ဒီး နလုၢ်နလၢ်အသိး မၤစၢ်ဃီ, မၤဟးဂီၤဘုစၢ်ဃီ, ယတမၤဟးဂီၤစ့ၢ်ကီးနၤဘၣ်. အဝဲအံၤစိၤအခဲအံၤလၢ တနံၤညါအံၤ ပဘၣ်ကွၢ်ဆၢၣ်မဲာ်, ဒီးစိၤခဲအံၤလၢကစၢ်ယွၤပၢတၢ်အစိၤခဲအံၤ, အဃိဒီး ပာ်ဖျါထီၣ်ဝဲဒၣ် အတၢ်သးကညီၤ ပှၤလၢအတဘူၣ်ထီၣ်ဘါထီၣ်ယွၤသၢဂၤတဂၤဃီနာ်က့ အဲၣ်ဝဲသးစူၤဝဲလီၤ. ဒီးတနံၤညါအံၤ နၤဒီးယၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်ဆၣ် တဒိကနၣ်ကစၢ်ယွၤအကလုၢ် မူဒံးတၢ်ဘၣ်အသးဒ်သိးစီၤစီလူးသ့ၣ်တဖၣ်နာ်က့ အဲၣ်ဝဲလီၤ. အဲၣ်ဝဲလီၤ. တမၤသံဝဲဘၣ်, အဲၣ်ဝဲလီၤ. တနံၤညါအံၤ ပာ်ဖျါထီၣ်ဝဲဒၣ်အတၢ်သးစူၤ, တၢ်တစံၣ်ညီၣ်တၢ်ဘၣ်. အဃိဒီးဘၣ်မနုၤအဃိ တၢ်သံကွၢ်အိၣ်ထီၣ်ဝဲဒၣ်လၢ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အကျါ, ပဘါတၢ်ယံာ်တ့ၢ်အနံၣ်တဖၣ်အနံၣ် ဘၣ်မနုၤကစၢ်ယွၤတမၤဟးဂီၤပှၤအၢပှၤသီတဖုအံၤလဲၣ်. စိၤတစိၤအံၤ ကစၢ်ယွၤတစံၣ်ညီၣ်တၢ်ဘၣ်. ပကဘၣ်သ့ၣ်ညါ, စိၤတစိၤအံၤ ကစၢ်ယွၤတမၤဟးဂီၤတၢ်ဘၣ်. အိၣ်ဒံးတစိၤ ကဟဲဝဲဒၣ်ခဲကၢၢ်, ကမၤဟးဂီၤဝဲဒၣ်န့ၣ် အတၢ်သးကညီၤလၢပှၤကညီအဖီခိၣ် တအိၣ်လၢၤလ့ၤတက့ၤဘၣ်. အဃိဒီးအခဲအံၤ နမ့ၢ်သ့ၣ်ညါလီၤနသးလၢနမ့ၢ်ဘူန့ၣ် သၣ်ထီၣ်စၢ်ဃီဘူအါအါဖဲနသးန့ၣ်, နမ့ၢ်သ့ၣ်ညါလီၤနသးလၢနီၢ်ဆံးစၢ်ဃီဒီး မၤစၢ်ဃီတၢ်အၢ, ပမ့ၢ်ကွၢ်လၢ လီၣ်ဖျါ 22 အဆၢဖိ 11 နာ်က့တဲဝဲဒၣ်, ပှၤတတီတလိၤ အိၣ်ဘၣ်အိၣ်စၢၤဝဲဒ်သိးပှၤတတီတလိၤအသိး, ပှၤအတီအလိၤ အိၣ်ဘၣ်စၢၤဒ်သိးပှၤအတီအလိၤအသိး, ပှၤအၢပှၤသီ အိၣ်ဘၣ်စၢၤ, ပှၤစီပှၤဆှံ အိၣ်ဘၣ်စၢၤ, ကွၢ်ဖဲသုအိၣ်သ့အိၣ်လီၤ. သးတစံၣ်ညီၣ်တၢ်ဘၣ်, သးတမၤတၢ်နီတမံၤဘၣ်. အန့ၣ်မ့ၢ်ဝဲဒၣ် တနံၤညါအံၤ စိၤလၢပဘၣ်ကွၢ်ဆၢၣ်မဲာ်. အဃိဒီးနမ့ၢ်တနၢ်ပၢၢ်ကစၢ်ယွၤမၤတၢ်လၢအစိၤဒီးအစိၤအံၤန့ၣ်, နကတဲလၢကစၢ်ယွၤဧၢ, ပှၤတဖုအံၤမၤအၢမၤနးပှၤဒီးမၤဟးဂီၤကွံာ်အီၤဒီး ပဘါပသ့တၢ်တုၤခဲအံၤ ဘၣ်မနုၤကဝဲတမၤဟးဂီၤလဲၣ်. ကစၢ်ယွၤတမၤဘၣ်. ဘၣ်မနုၤန့ၣ် စိၤဝဲအံၤန့ၣ် ကစၢ်ယွၤတမၤဟးဂီၤတၢ်ဘၣ်. နီၢ်ဆံးစၢ်နာ်က့ဒ်နီၢ်ဆံးစၢ်အသိး ကမဲထီၣ်ဒၣ်ဝဲသဘျ့, ဘူနာ်က့ဒ်ဘူအသိး ကမဲထီၣ်ဒၣ်ဝဲသဘျ့. အဝဲအံၤမ့ၢ်တၢ်တခါလၢတနံၤညါအံၤ ပကဘၣ်သ့ၣ်ညါအီၤလီၤတံၢ်လီၤဆဲးဒီး မ့ၢ်သ့ပကဆီတလဲက့ၤပတၢ်ထုကဖၣ်သ့ၣ်တဖၣ်. တနံၤညါအံၤ သးစီဆှံအစိၤန့ၣ် ပာ်တ့ၢ်န့ၢ်ပှၤလံာ်စီဆှံဒီးသးစီဆှံ လၢပၢ်ကစၢ်အစိၤအခါန့ၣ် လံာ်စီဆှံတအိၣ်ဘၣ်. အိၣ်ဒၣ်ကစၢ်ယွၤကတိၤတၢ်ဒီးပှၤကညီလိၤကတိၤလီၤ. ဒီးတုၤလီၤလၢဖိကစၢ်အစိၤန့ၣ် စီၤမိၤၡ့တၢ်သိၣ်တၢ်သီအိၣ်လံ. ဒီးတုၤလီၤလၢသးစီဆှံအစိၤခဲအံၤန့ၣ် လံာ်တၢ်အၢၣ်လီၤအီလီၤအသီလၢလံာ်စီဆှံအသီတကတြူၢ်အံၤန့ၣ် မ့ၢ်ကစၢ်ယွၤပာ်တ့ၢ်န့ၢ်ပှၤလၢပကဘၣ်ဃုနၢ်ပၢၢ်အီၤ လ့ၤတံၢ်လ့ၤတီၤလၢသးစီဆှံတၢ်ဒုးနၢ်ပၢၢ်ပှၤ. အဃိဒီးတနံၤညါအံၤ ဒုးနၢ်ပၢၢ်ဝဲဒၣ်ပှၤလၢသးတစံၣ်ညီၣ်တၢ်ဘၣ် စိၤခဲအံၤန့ၣ်. အဃိဒီးတနံၤညါအံၤ မ်ပကဆိကမိၣ်တၢ်ဂ့ၢ်ဝဲန့ၣ်လီၤတံၢ်လီၤဆဲးနီၤ. အဃိဒီးတနံၤညါအံၤ မ့ၢ်လၢအတစံၣ်ညီၣ်တၢ်ဘၣ်အဃိ ဘၣ်ဆၣ်သနာ်က့ဒီး ကသိၣ်က့ၤသီက့ၤဝဲဒၣ်အဖိသ့ၣ်တဖၣ်ဒီး ကထုးက့ၤဝဲဆူအခီၣ်ထံးလၢတၢ်အဲၣ်အပျံၤလီၤ. ဒီးလၢတၢ်သးစူၤပူၤလီၤ. ကစၢ်ယွၤလီၤအဲၣ်ဒိၣ်မး တနံၤညါအံၤ ကစၢ်ယွၤအသးစူၤဒိၣ်မး, ကစၢ်ယွၤအသးထီဒိၣ်မး, ကစၢ်ယွၤအသးထီဘၣ်ဆၣ် ပဝဲပသးတထီဘၣ်. အဃိန့ၣ် တဘၣ်ဆိကမိၣ်လၢခဲမုၢ်ဆ့ၣ်မး ယကပီၢ်ယၢ်လီၤက့ၤယသးတဂ့ၤ. တနံၤအံၤမ့ၢ်တၢ်ဆၢကတီၢ်အဂ့ၤကတၢၢ်, ခဲမုၢ်ဆ့ၣ်န့ၣ်တမ့ၢ်တၢ်လီၤတံၢ်ဒီးပှၤဘၣ်. အဃိဒီးလၢသးစီဆှံကစၢ်အစိၤခဲအံၤန့ၣ် ပကဘၣ်မူဒ်လဲၣ်. တၢ်လၢတၢ်အိၣ်မူန့ၣ်အိၣ်ဝဲဒၣ် တၢ်ဟးဆှဲးတၢ်, တၢ်မူထွဲတၢ်, ဒီးတၢ်ကတီၤသးကိးနံၤဒဲးလီၤ. အိၣ်ဒၣ်ဝဲအံၤလီၤ. တၢ်အိၣ်မူန့ၣ်နီၤ, တၢ်လၢပကဘၣ်ဟးဆှဲးအီၤ, တၢ်လၢပကဘၣ်မူထွဲအီၤ, ဒီးတၢ်လၢပကဘၣ်ကတီၤပသးကိးနံၤဒဲးလီၤ. အဃိဒီးလၢသးစီဆှံအစိၤခဲအံၤန့ၣ် တၢ်လၢပကဘၣ်ဟးဆှဲးအီၤန့ၣ် စံၣ်ညီၣ်တၢ်တဂ့ၤ, စံၣ်ညီၣ်တၢ်တဂ့ၤ. အဝဲအံၤပဘၣ်ဟးဆှဲးအီၤလ့ၤတက့ၢ်လီၤ. မးသဲအဆၢဒိၣ် 7 အဆၢဖိ 1 တဲဝဲဒၣ်, ဒ်သိးသုသုတဘၣ်တၢ်စံၣ်ညီၣ်တဂ့ၤဒီး စံၣ်ညီၣ်တၢ်သုဝဲတဂ့ၤ. တၢ်လၢပကဘၣ်ဟးဆှဲးအီၤန့ၣ် စံၣ်ညီၣ်တၢ်တဂ့ၤ. တဘၣ်မၢစ့ၢ်ကီးကစၢ်ယွၤစံၣ်ညီၣ်တၢ်တဂ့ၤ. အဝဲနာ်က့ တစံၣ်ညီၣ်တၢ်ဘၣ်. တ တဲဝဲဒၣ်သးနာ်က့သးတစံၣ်ညီၣ်တၢ်ဘၣ်, သုဝဲသ့ၣ်နာ်က့ စံၣ်ညီၣ်တၢ်တဂ့ၤ. သိၣ်ဃီၣ်တၢ်သ့နီၤ, ပသိၣ်ပဖိသ့ ဘၣ်ဆၣ် စံၣ်ညီၣ်ပဖိတဂ့ၤနီၤ, သ့. ပသိၣ်ပတၢ်အိၣ်ဖှိၣ်ဖိသ့ စံၣ်ညီၣ်တဂ့ၤနီၤ, ပသိၣ်ပံၤဖိဃီဖိသ့ စံၣ်ညီၣ်တဂ့ၤနီၤ, စံၣ်ညီၣ်တၢ်တဂ့ၤ. အဃိဒီးအဝဲ စိၤခဲအံၤ တၢ်လၢပကဘၣ်ဟးဆှဲးန့ၣ် မ့ၢ်တၢ်အဝဲန့ၣ်လီၤ. ဒီးတၢ်လၢပကဘၣ်မူထွဲ လၢသးစီဆှံအစိၤဝဲအံၤန့ၣ် မ့ၢ်တၢ်မနုၤ ပျၢ်ပှၤလၢအမၤကမၣ်ပှၤအတၢ်ကမၣ်, အဝဲအံၤမ့ၢ်တၢ်လၢပဘၣ်မူထွဲ, တၢ်လၢပကဘၣ်ဟံးဃာ်လီၤ. အဝဲအံၤလီၤ သးစီဆှံအစိၤန့ၣ်, မးသဲ 18:15 တုၤလၢ 16, မးသဲ အဆၢဖးဒိၣ် 18, အဆၢဖိ 15 တုၤလၢ 16 တဲဝဲဒၣ်, နဒီပုၢ်ဝဲၢ်မ့ၢ်မၤကမၣ်နၤဒီး, တမ့ၢ်လၢနမၤကမၣ်နဒီပုၢ်ဝဲၢ်ဘၣ်နီၤ, နဒီပုၢ်ဝဲၢ်ဒၣ်ဝဲန့ၣ် ကအိၣ်ဂၤစးထီၣ်မၤကမၣ်နၤ, နဒီပုၢ်ဝဲၢ်မ့ၢ်မၤကမၣ်နၤဒီး, လဲၤဘိးဘၣ်သ့ၣ်ညါအီၤနဲဒၣ်ဒီးအီၤထဲခံဂၤဧိၤ, နဘၣ်လဲၤဃ့ကညးအီၤနီၤ, တမ့ၢ်လၢ ယမၤကမၣ် သရၣ်မုၣ်စ့ဒိၣ်အဃိဒီး သရၣ်မုၣ်စ့ဒိၣ်ဧၢ ဝံသးစူၤယၤ, ယမၤကမၣ်ဘၣ်နၤဘၣ်. သရၣ်မုၣ်စ့ဒိၣ်အနီၢ်ကစၢ်ဒၣ်ဝဲန့ၣ်, မ့ၢ်လၢယမၤကမၣ်အဃိန့ၣ် ကဘၣ်ဟဲဆူယအိၣ်ဒီး, တံၤဒၣ်ဧၢ, နမၤကမၣ်ယၤဒ်န့ၣ်, အဝဲအံၤလံာ်စီဆှံတဲဝဲဒၣ်, နတၢ်အိၣ်မူဝဲအံၤတဘၣ်ဘၣ်နီၤ, နဘၣ်ဘှီက့ၤအီၤ, အဝဲန့ၣ် အဝဲန့ၣ်, တၢ်လၢပကဘၣ်မူထွဲ, တၢ်လၢပကဘၣ်မူထွဲ တၢ်လၢပကဘၣ်မူထွဲ, တၢ်လၢပကဘၣ်မၤန့ၣ် ပကဘၣ်ပျၢ်ပှၤလၢအမၤကမၣ်ပှၤအတၢ်ကမၣ်, ဒီးကိးနံၤဒဲးလၢပဘၣ်ကတီၤဃာ်ပသး, ပတဘၣ်ဆၢမၤတၢ်အၢဘၣ်. အဝဲန့ၣ်ကိးနံၤဒဲး, ကိးနံၤဒဲး, မၤကသရၣ်မုၣ်မူၡံအါအတၢ်ကစီၣ်အပူၤစ့ၢ်ကီး လံာ်စီဆှံတဆၢအံၤပာ်, ရိမ့ၤ ဆၢဒိၣ် 12 အဆၢဖိ 17, ရိမ့ၤ ဆၢဒိၣ် 12 အဆၢဖိ 17 န့ၣ်, သုတမၤဆၢတၢ်အၢ လၢပှၤနီတဂၤတဂ့ၤ, ဃုတၢ်အဂ့ၤအဘၣ်လၢပှၤခဲလၢာ်အမဲာ်ညါတက့ၢ်. အဝဲအံၤကိးနံၤဒဲး, ကိးနံၤဒဲး, ပမ့ၢ်တမံဘၣ်ဖုးအခါန့ၣ် ဖဲပလဲၤတၢ်က့ၤတၢ်ဟူးဂဲၤတၢ်အခါန့ၣ် အဝဲအံၤကိးနံၤဒဲးကဘၣ်သိၣ်ပှၤလီၤ. ကိးနံၤဒဲးန့ၣ်, မ်ပသုတသးပ့ၤနီၣ်တၢ်တဆၢ, အဝဲန့ၣ်လၢသးစီဆှံအစိၤန့ၣ် ပှၤခရံာ်ဖိတဂၤအတၢ်အိၣ်မူလၢကိးနံၤဒဲးအဂီၢ်, မ့မ့ၢ်လၢ ရေရှည်စီမံကိန်းအဂီၢ်ဒ်န့ၣ် တၢ်လၢပကဘၣ်ဟးဆှဲးန့ၣ် စံၣ်ညီၣ်မတၤမးတဂ့ၤ, စံၣ်ညီၣ်လီၤနသးစ့ၢ်ကီးတဂ့ၤ. ဒီးတၢ်လၢပကဘၣ်မူထွဲအီၤဒ်န့ၣ် ပျၢ်, မတၤကဟဲမၤကမၣ်နၤဒ်လဲၣ်ဒ်လဲၣ်, ပျၢ်စၢဃာ်တဂ့ၤ. ဒီးတၢ်လၢကိးနံၤဒဲးပကဘၣ်တိၢ်နီၣ်အီၤန့ၣ် သုတမၤဆၢဘၣ်တၢ်အၢလၢ တဲဝဲဒၣ်ပှၤနီတဂၤတဂ့ၤ, ပသုတမၤအၢလီၤစ့ၢ်ကီးပသးတဂ့ၤ, ပသုတဆၢအၢလီၤစ့ၢ်ကီးပသးတဂ့ၤ, ပသုတဆၢအၢပှၤဂၤစ့ၢ်ကီးတဂ့ၤ, ပသုတမၤအၢပှၤဂၤစ့ၢ်ကီးတဂ့ၤ. အဝဲအံၤန့ၣ်မ့ၢ်ဝဲဒၣ်ခရံာ်ဖိတဂၤ အတၢ်အိၣ်မူ, ခရံာ်ဖိတဂၤအတၢ်အိၣ်မူလၢစိၤခဲအံၤလီၤ. အဃိဒီးတနံၤညါအံၤ ဘၣ်ဆၣ်သနာ်က့ဒီး ဘၣ်မနုၤအဃိ ပဆၢမၤအၢတၢ်လဲၣ်. ဘၣ်မနုၤအဃိ ပမူဒ်န့ၣ်တန့ၢ် ပတအဲၣ်ဒိးမူလဲၣ်. ဘၣ်မနုၤအဃိ ပမၤတၢ်ဒဲးဘးသ့ၣ်တဖၣ် သ့ၣ်တဖၣ်မုာ်လဲၣ်. ပမ့ၢ်ကွၢ်ဆိကမိၣ်က့ၤလီၤတံၢ်လီၤဆဲးန့ၣ် တၢ်လၢတၢ်ဒဲးဘးန့ၣ် ဘၣ်မနုၤအဃိပှၤမၤအီၤမုာ်လဲၣ်န့ၣ် တၢ်လၢတၢ်ဒဲးဘးန့ၣ် အယၣ်သးအိၣ်, အယၣ်သးအိၣ်, နကျိၣ်နစ့အိၣ်အါအါန့ၣ် အယၣ်သးအိၣ်, အယၣ်သးအိၣ်အါကံလီၤ. နအိၣ်ကသံၣ်မူၤကသံၣ်ဘီၣ် အယၣ်သးအိၣ်န့ၣ် ပှၤလၢအတအိၣ်ဘူးသးတဲဝဲဒၣ်တဂ့ၤဘၣ် အိၣ်တဂ့ၤလီၤ. ပှၤလၢအအိၣ်သ့ၣ်တဖၣ်သ့ၣ်ညါဝဲ တၢ်အိၣ်မူအိၣ်ဘီၣ်ဒ်လဲၣ်တကလုာ်မ့ၢ်ဂ့ၤ တၢ်မုာ်ဖံးမုာ်ညၣ် ပှၤလၢအဟးဆှဲးဝဲန့ၣ် တဲဝဲတဂ့ၤဘၣ် မၤတဂ့ၤ. ဘၣ်ဆၣ်ပှၤလၢအအိၣ်လၢတၢ်ဝဲန့ၣ်အပူၤမး အတၢ်မုာ် မုာ်အနီၢ်ကီၢ်လီၤ. အယၣ်သးအိၣ်, တၢ်လၢတၢ်ဒဲးဘးန့ၣ် အယၣ်သးအိၣ်. အဃိဒီးမတၤမးညိကွံာ်အီၤတကဲဘၣ်. ပှၤအဲၣ်ဒိးမၤဝံၤမၤမး ဘၣ်ဆၣ်အဘျုးဒုတအိၣ်ဘၣ်. အဃိဒီးတၢ်ဒဲးဘးဝဲအံၤလၢပှၤကညီတဂၤအဲၣ်ဒိးမၤအီၤန့ၣ် ပပာ်တ့ၢ်အီၤသ့ဒၣ်လၢဆၢကတီၢ်ဖဲလဲၣ်. သရၣ်သမါဟဲသိၣ်ပှၤအဃိန့ၣ်ဧါ, တန့ၢ်ဘၣ်. နလဲၤအိၣ်လၢပှၤဖၠးတၢ်အလီၢ်အဃိဧါ, န့ၢ်ဒၣ်ဖဲနလဲၤအိၣ်အခါလီၤ. နဟဲက့ၤဘီန့ၣ် နကမၤက့ၤလီၤ. သ့ဝဲဒၣ်ကျဲအိၣ်ဒၣ်ထဲတဘိလီၤ. နမ့ၢ်လ့ၢ်ကွၢ် ယွၤအတၢ်အဲၣ်ဒီးအတၢ်သးစူၤနၤနီၢ်နီၢ်န့ၣ် အရသာဝဲန့ၣ်န့ၣ် ဒိၣ်န့ၢ်ဒ်နမၤတၢ်ဒဲးဘးလၢ နမၤအီၤအမုာ်ကတၢၢ် အရသာ အနံၤဘိမးနကပာ်တ့ၢ်လီၤ. အနံၤဘိမးနပာ်တ့ၢ်အီၤကဲလီၤ. လၢနပၢၤနသးအဃိနပာ်တ့ၢ်အီၤတန့ၢ်ဘၣ်. မ့ၢ်န့ၢ်နာ်က့ကန့ၢ်ဒၣ်မီကိၣ်လီၤ. လၢနလ့ၢ်ဘၣ်ယွၤအတၢ်အဲၣ်ဒီးအတၢ်သးစူၤနၤလၢစိၤခဲအံၤနီၢ်နီၢ်အဃိဒီး အရသာဝဲန့ၣ်န့ၣ် ဒိၣ်န့ၢ်ဒ်တၢ်ဒဲးဘးအရသာဒီး အဘျုးဝဲန့ၣ်စ့ၢ်ကီးအိၣ်ဝဲဒၣ် အစိၤစိၤဃၣ်ဃၣ် နမ့ၢ်ထံၣ်န့ၣ် တနံၤညါအံၤနမၤတၢ်အၢတမုာ်လၢၤဘၣ်. နမၤတၢ်ဒဲးဘးတမုာ်လၢၤဘၣ်. တၢ်လီၢ်လၢနတကြၢးလဲၤ နမ့ၢ်လဲၤဒ်နကလဲၤန့ၣ် နကလဲၤဒၣ်လၢ တၢ်ဘီက့ၤပှၤညီဒီး တၢ်စံၣ်တဲၤတဲလီၤတၢ်သးခုကစီၣ်အဂီၢ်လီၤ. တမ့ၢ်လၢနကလဲၤမၤမုာ်နသးလၢၤဘၣ်. အဝဲအံၤန့ၣ် မ့ၢ်ဝဲဒၣ်စိၤအခဲအံၤ ဘၣ်မနုၤအဃိ ပပာ်တ့ၢ်ဝဲဒၣ်တၢ်အၢတၢ်သီတန့ၢ်လဲၣ်န့ၣ် မ့ၢ်လၢပတလ့ၢ်ကွၢ်ဒ်ကစၢ်ယွၤအတၢ်အဲၣ်, ဘၣ်မနုၤအဃိ ပတလ့ၢ်ကွၢ်ဒ်ကစၢ်ယွၤအတၢ်အဲၣ်လဲၣ်န့ၣ် တနံၤညါအံၤ ပှၤလၢအမၤတၢ်သးခုကစီၣ်သ့ၣ်တဖၣ် ဒုးအီၣ်ဝဲဒၣ်ပှၤသးတၢ်အီၣ်တတုၤလၢပသးပူၤဘၣ်. တုၤဒၣ်လၢပနၢ်ဒီး ကံၢ်နၢ်ဘၣ်ပှၤဒီးဝံၤဖဲန့ၣ်လီၤ. ဘၣ်ဆၣ်တုၤသူၣ်အတၢ်အီၣ်သးအတၢ်အီၣ် ပဆှၢန့ၢ်ဘၣ်မ့ၢ်တုၤလၢပှၤသးသမူအပူၤ တုၤလၢပှၤသးနါပှၢ်အပူၤ, ပှၤသးနါပှၢ်အပူၤ တနံၤညါအံၤ နပှ့ၤန့ၢ်ပှၤညီလံာ်စီဆှံတဘ့ၣ်ဒီး နမၢအဖးနာ်က့ တလီၤဆီဘၣ်. လံာ်စီဆှံတဘ့ၣ်အံၤ ထဲတဖျၢၣ်ဖိမ့ၢ်လဲၤနုာ်လၢအသးပူၤဒီး လီၤဆီလီၤ, လီၤဆီလီၤ. ပကဘၣ်တြီနုာ်အီၤ အဝဲအံၤမ့ၢ်ဝဲဒၣ် ပမူဒါ ဒီး တၢ်ဂ့ၢ်လွံၢ်ဘီတဘီဒီး တမ့ၢ်လၢယအဲၣ်ဒိးတဲအါအါဘၣ်, မ့ၢ်ဒၣ် ဖိကစၢ်အတၢ်ဟဲက့ၤခံဘျီတဘျီအစိၤဒီးတၢ်စံၣ်ညီၣ်အစိၤလီၤ. အဝဲန့ၣ်န့ၣ် ပာ်ဖျါဝဲဒၣ်လၢမးသဲ 24:30, မးသဲ 24:30 န့ၣ် ဒီးတုၤန့ၣ်တစု ပှၤကညီဖိခွါ တၢ်ပနီၣ်ကအိၣ်ဖျါထီၣ်လၢမူခိၣ်, ဒီးတုၤန့ၣ်တစု ပှၤဟီၣ်ခိၣ်ဖိခဲလၢာ် ပှၤဟီၣ်ခိၣ်ဖိခဲလၢာ်နီၤ ကဟီၣ်ဝဲယၢၤဝဲ, ပှၤမူခိၣ်ဖိတပာ်ဘၣ်. နမ့ၢ်ဆိကမိၣ်ထီၣ်ဒ်တၢ်လၢပှၤဟီၣ်ခိၣ်ဖိဒီး နကဟီၣ်ဒၣ်ယၢၤတၢ်လီၤ. နၤဒီးယၤပတမ့ၢ်ပှၤဟီၣ်ခိၣ်ဖိဘၣ်နီၤ, ပမ့ၢ်ပှၤတမှံၤလၢပှၤဟီၣ်ခိၣ်ဖိ, ပမ့ၢ်ပှၤမူခိၣ်ဖိ, ပမ့ၢ်ပှၤတမှံၤ, ဖဲအိၣ်ဘၣ်စၢၤလၢဟီၣ်ခိၣ်န့ၣ် ဘၣ်သ့ၣ်ညါလီၤပတၢ်မ့ၢ်တၢ်, သုတယၢၤတၢ်လၢပမ့ၢ်ဟီၣ်ခိၣ်ဖိလၢၤတဂ့ၤ. နမ့မ့ၢ်ဟီၣ်ခိၣ်ဖိန့ၣ် မုၢ်နံၤဝဲန့ၣ် နကဟီၣ် ဒီးကထံၣ်ဘၣ်ပှၤကညီဖိခွါအံၤ ဟဲလီၤလၢတၢ်အၢၣ်တဖၣ်အလိၤ အိၣ်ဒီးအစိကမီၤအကဟုဒုၣ်ကညီၤဒိၣ်. ဘၣ်မနုၤအဃိ ပှၤဟီၣ်ခိၣ်ဖိဘၣ်ဟီၣ်ဝဲလဲၣ်. နီၢ်ဆံးစၢ် မူဝဲဒ်သိးနီၢ်ဆံးစၢ်အနံၤလၢာ်လံ, တၢ်စံၣ်ညီၣ်ဟဲလံ. ဘၣ်မနုၤအဃိမူခိၣ်ဖိသးခုလဲၣ်, ဘၣ်တူၢ်တၢ်လၢဟီၣ်ခိၣ်ဝံၤလံ, ဝံၤလံ, ကတၢၢ်လံ, ကတၢၢ်လံ, သးခုသ့လံ. မုၢ်နံၤလၢ ကစၢ်ယ့ၣ်ၡူးခရံာ်တၢ်ဟဲခံဘျီတဘျီဒီး ဆူညါန့ၣ် ပှၤလၢအစူၢ်က့ၤနာ်က့ၤခရံာ်အဂီၢ် အန့ၣ် မဲာ်ထံတလီၤလၢၤဘၣ်, မဲာ်ထံလီၤစရာတအိၣ်လၢၤဘၣ်. အဃိဒီး တနံၤညါအံၤ ဆၢကတီၢ်ဖဲန့ၣ် ဒီးအစိၤစိၤဃၣ်ဃၣ် ပမ့ၢ်တအဲၣ်ဒိးဟီၣ်န့ၣ် ဟီၣ်ဘၣ်စၢၤအခဲအံၤ လၢဟီၣ်လၢဟီၣ် အဃိဒီး တနံၤညါအံၤ လၢသးစီဆှံအစိၤန့ၣ် ပမူဒါအိၣ်ဝဲဒၣ်လၢ ပကဘၣ်ဖှံလီၤတၢ်သးခုကစီၣ်အချံလၢ မဲာ်ထံမဲာ်နိ, အဝဲမ့ၢ်ဝဲဒၣ်နၤဒီးယၤ ပမူဒါ တဘၣ်ဖှံလၢနတၢ်သ့တၢ်ဘၣ်အဖီခိၣ်တဂ့ၤ, တမဲထီၣ်ဘၣ်. တဘၣ်ဖှံအီၤလၢမူဒါဒီးပှၤမၢနၤအဖီခိၣ်တဂ့ၤ, နၤမးတမ့ၢ်နမဲထီၣ်တမဲထီၣ် ပှၤမၢနၤအဃိနလဲၤဖှံလီၤနီၤ, တမ့ၢ်တမဲထီၣ်ဘၣ်နီၤ. တဘၣ်ဖှံအီၤလၢနကဘီၣ်ထီၣ်ညီထီၣ်အဂီၢ်စ့ၢ်ကီးတဂ့ၤ. ကစၢ်ယွၤသးအိၣ်ဒၣ် ပကဖှံတၢ်လၢမဲာ်ထံမဲာ်နိလီၤ. ဘၣ်မနုၤအဃိလဲၣ် ဒ်ပစံးတ့ၢ်အသိး, ကစၢ်ယွၤမၢပအိၣ်မူလၢသးစီဆှံအကစီၣ် တၢ်ဂ့ၢ်သၢဘီလၢပကဘၣ်ဟးဆှဲး, တၢ်ဂ့ၢ်လၢပကဘၣ်မူထွဲဒီးတၢ်ဂ့ၢ်လၢပကဘၣ်ကတီၤသးကိးန့ၣ်န့ၣ် ပမၤတန့ၢ်ဘၣ်. ကစၢ်ယွၤသ့ၣ်ညါဝဲ, သ့ၣ်ညါဝဲဒီးဘၣ်မနုၤအဃိမၢဝဲပမၤလဲၣ်. ပာ်တ့ၢ်န့ၢ်ပှၤ ပှၤမၤစၢၤတၢ်အိၣ်, ပတမ့ၢ်ပှၤအိၣ်ထဲတဂၤဘၣ်နီၤ, ပှၤမၤစၢၤတၢ်န့ၣ်အိၣ်ဒီးပှၤလၢ ကမၤစၢၤပှၤလၢတၢ်ဂ့ၢ်ဝဲအံၤ, နပျၢ်ပှၤတၢ်ကမၣ်တကဲဧါ, တဲဘၣ်သးစီဆှံကစၢ်, ကမၤစၢၤနၤတဘျီဃီ အိၣ်ဒီးနကပၤလၢကမၤစၢၤနၤတၢ်ဂ့ၢ်ဝဲအံၤလီၤ. မ့ၢ်နဂုာ်ကျဲးစၢးမၤတန့ၢ်ဘၣ်နီၤ, တန့ၢ်ဘၣ်. နတစံၣ်ညီၣ်ဘၣ်တၢ်တဂ့ၤအဂီၢ် သးစီဆှံကစၢ်မၤစၢၤယၤ, ပှၤတဂၤအံၤဒ်ယအဲၣ်ဒိးကတိၤဂီၤလံ ယအဲၣ်ဒိးစံၣ်ညီၣ်လံ ယတၢ်ကတိၤလံ မၤစၢၤ, တၢ်ပ့ၤနီၣ်တဂ့ၤ တၢ်ပ့ၤနီၣ်တဂ့ၤ အဝဲအိၣ်လၢပပူၤလၢ အိၣ်လၢပသိးပကျါလၢအဲၣ်ဒိးမၤစၢၤပှၤတၢ်ဂ့ၢ်အဝဲန့ၣ်အဂီၢ်, အဃိဒီးမ်ပသုတတၢ်ပ့ၤနီၣ်လၢ တၢ်ဒဲးဘးတခါခါလၢနအဲၣ်ဒိးမၤ သးစီဆှံကစၢ်မၤစၢၤယၤ, မၤစၢၤယၤ, ယတအဲၣ်ဒိးမၤလၢၤဘၣ် မၤစၢၤယၤ. အခဲအံၤအီၤ ပှၤခရံာ်ဖိအံၤန့ၣ် မ့ၢ်တိၢ်နီၣ်တၢ်လ့ပစီသ့ၣ်တဖၣ် တဘၣ်တဲလၢကတဲဝဲသးစီဆှံကစၢ်မၤစၢၤယၤတဂ့ၤ, ယွၤဧၢ စံးဘျုးနၤလၢနဟ့ၣ်ယၤတၢ်ခွဲးတၢ်ယာ်ဒ်အံၤအီၤ, အဘီပသးကလဲၤမၤဒ်လဲၣ်. အဃိတနံၤညါအံၤ မ်ပကဆိကမိၣ်ပတၢ်မ့ၢ်တၢ်, ဒီးပကမၤလိသကိးကစၢ်ယွၤအကလုၢ်ကထါအါအါ, ပကမၤပှဲၤပသး အဃိဒီးပဘၣ်ပျဲဒၣ်သးစီဆှံမၤတၢ်လၢပပူၤလီၤ. ပဘၣ်မၤပှဲၤပသးလၢသိန့ၣ်လီၤ. တၢ်ဆၢကတီၢ်လၢအခဲအံၤလၢအအိၣ်ဒီးပှၤန့ၣ် ပကတဲတ့ၢ်မး တနံၤညါအံၤန့ၣ်မ့ၢ်တၢ်ဆၢကတီၢ်လၢပကဘၣ်ပှ့ၤသိဒီးမၤပှဲၤသးအဆၢကတီၢ်လီၤ. တုၤပသံဝံၤဘီန့ၣ် အခွဲးတအိၣ်လၢၤဘၣ်. မ့တမ့ၢ်ဘၣ်ဖုးဒီး ကစၢ်ခရံာ်တၢ်ဟဲခုဝဲတဘျီ မ့မ့ၢ်ဘၣ်ဖုးအခဲအံၤစ့ၢ်ကီး ပခွဲးတအိၣ်လၢၤဘၣ်. ပတၢ်ခွဲးတၢ်ယာ်ဖိအခဲအံၤန့ၣ် ပှ့ၤဃာ်သိ. ကတိၤဒိ ဆၢဒိၣ် 21 ဆၢဖိ 20, ကတိၤဒိ ဆၢဒိၣ် 21 ဆၢဖိ 20 တဲဝဲဒၣ်, တၢ်လုၢ်ဒိၣ်ပှ့ၤဒိၣ်လၢအဘၣ်ပှၤသးဒီးသိအချါအဂီၢ်န့ၣ် အိၣ်လၢပှၤကူၣ်တၢ်သ့အဟံၣ်ပူၤလီၤ. မ့မ့ၢ်ပှၤဟးဂီၤဖိမၤလၢာ်အီၤလီၤ. နဟံၣ်အပူၤတၢ်မနုၤမးမ့ၢ်တအိၣ်နာ်က့ သးဟးဂီၤတဂ့ၤ. နဟံၣ်အပူၤစံးတၢ်န့ၣ် ယွၤတၢ်လုၢ်ဟံၣ်အဝဲအံၤအပူၤ, နတၢ်ကူၣ်ဘၣ်ကူၣ်သ့မ့ၢ်တအိၣ် နပတီၢ်မ့ၢ်တအိၣ် ပှၤမ့ၢ်ဆိကမိၣ်ဆံးနၤနာ်က့ သးဟးဂီၤတဂ့ၤ, သိဒုကဘၣ်အိၣ်ဝဲဒၣ်. ကစၢ်ယ့ၣ်ၡူးခရံာ်ဟဲလီၤခံဘီတဘျီန့ၣ် ကွၢ်ဒၣ် တကွၢ်ဝဲဒၣ်နတၢ်လၢ် နတၢ်သ့တၢ်ဘၣ်ဒီးနတၢ်စၢကါလီၤနသးသ့ၣ်တဖၣ်ဘၣ်. ကွၢ်ဒၣ်ဝဲဒၣ် ယဖိတဂၤအံၤအပူၤသိအိၣ်ဧါ, သိမ့ၢ်အိၣ်ဒီးကက့ၤကိးဝဲလီၤ. နသိမ့ၢ်တအိၣ်ဒီးကတဲဒၣ်ပှၤဟးဂီၤဖိသ့ၣ် ယတသ့ၣ်ညါနၤဘၣ်. အဃိဒီးမ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့လၢအလဲၤတၢ်ဒီးယွၤအကိညါပူၤန့ၣ် အဝဲမၤပှဲၤဒၣ်အသးလၢသိအချါအဂီၢ်လီၤ. လံာ်စီဆှံတဲဝဲဒၣ်, တနံၤညါအံၤဝဲပမၤပှဲၤပသးလၢတၢ်မနုၤလဲၣ်, ပမၤပှဲၤပသးလၢတၢ်ကူၣ်ဘၣ်ကူၣ်သ့ တုၤဒၣ်လဲာ် ပသးပ့ၤနီၣ်ဝံၤသိအချါအဂီၢ်ဧါ, လီၤဘၣ်ယိၣ်နီၤ, လီၤဘၣ်ယိၣ်နီၤ, လၢတၢ်န့ၣ်အဃိလီၤဘၣ်ယိၣ်ဒိၣ်မး, တၢ်ဝဲန့ၣ်လိၤ, တၢ်ဝဲန့ၣ်လိၤ, ဘၣ်ဆၣ်မ်သုတမ့ၢ်နီၣ်ဂံၢ်တၢတဂ့ၤနီၤ. အဃိဒီးတနံၤညါအံၤ ကစၢ်ယွၤသးလီဝဲဒၣ်ပကပီၤထီၣ်န့ၣ် ပကပီၤထီၣ်သ့ဒၣ်လၢသိအိၣ်လၢပပူၤအဃိလီၤ. ဒီးခီဖျိလၢပကပီၤထီၣ်အဃိဒီးသိန့ၣ် တမ့ၢ်လၢအအါထီၣ်ဘၣ်, စှၤလီၤစှၤလီၤဒီးလၢာ်ဝဲဒၣ်သ့လီၤ. အဃိဒီးအလီၢ်အိၣ်ဒိၣ်မးလၢပကဘၣ်မၤပှဲၤဝဲဒၣ်သိဝဲအံၤ ထီဘိဒီးထီဘိန့ၣ် မ့ၢ်ဝဲဒၣ်တနံၤအံၤပတၢ်အိၣ်မူလီၤ. မ့ၢ်သုမၤပှဲၤသုသးလၢတၢ်မနုၤဒီး က့ၤသံကွၢ်လီၤသုသး. ဘၣ်ဆၣ်တနံၤညါအံၤ ကစၢ်ယွၤတဲပှၤလိၤလိၤလၢပကဘၣ်မၤပှဲၤပသးလၢသိန့ၣ်လီၤ. တနံၤညါအံၤ ကစၢ်ခရံာ်မၤယံာ်မၤနီၢ်အသးလၢ စိၤလွံၢ်စိၤတစိၤလၢကစံၣ်ညီၣ်တၢ်အစိၤတဘၣ်ဒံးဘၣ်န့ၣ် မ့ၢ်လၢ ခီၣ်ပှၤလၢတၢ်သူၣ်စူၤသးစူၤလၢ ပဝဲပမၤပှဲၤဒၣ်ပသးလၢတၢ်အဂုၤအဂၤဒီး ပတမၤပှဲၤဒံးဘၣ်ပသးလၢသိအဃိန့ၣ်လီၤ. အဝဲအံၤမ့ၢ်ဝဲဒၣ် ယွၤအတၢ်သးစူၤဒီးအတၢ်အဲၣ်ပှၤအံၤ လီၤလးဝဲဒၣ်ဒိၣ်မး. နမ့ၢ်ကလၢာ်ဘၣ်တၢ်ဂ့ၢ်ဝဲန့ၣ်မး မဟါနံၤကၢၢ်ကစၢ်ခရံာ်မ့ၢ်ဟဲဒုး ယၤဒုးမ့ၢ်ယတၢ်အိၣ်မူဝံၤတၢ်လံ, နမ့ၢ်သ့ၣ်ညါတၢ်ဝဲန့ၣ်န့ၣ် ဒီပုၢ်ဝဲၢ် တၢ်ဒဲးဘးနမၤအီၤတမုာ်လၢၤဘၣ်. အဃိဒီးကစၢ်ယွၤအကလုၢ်ကထါန့ၣ် မ့ၢ်တၢ်အကါဒိၣ်လီၤ. ကစၢ်ခရံာ်ကွၢ်ဒၣ်ဝဲဒၣ်သိလၢပပူၤလီၤ. တစံၣ်ညီၣ်တၢ်ဘၣ်. တနံၤညါအံၤတစံၣ်ညီၣ်တၢ်ဘၣ်. တနံၤညါအံၤတမၢစ့ၢ်ကီးပစံၣ်ညီၣ်တၢ်ဘၣ်. မ့မ့ၢ်ပာ်မူပှၤလၢပကမၤပှဲၤပသးလၢသိဒီး ပှၤလၢအသိတပှဲၤဒံးသ့ၣ်တဖၣ်စ့ၢ်ကီး ပကလဲၤဘိးဘၣ်သ့ၣ်ညါအီၤ. ဒီးတဘၣ်တဲလၢပှၤသ့ၣ်တဖၣ်အံၤအခိၣ်မးအဃိ ယတဲအီၤတန့ၢ်ဘၣ်တဂ့ၤ. ယဃံးစက့လးအဆၢဒိၣ် 2 အဆၢဖိ 7 န့ၣ်တဲဃာ်ဝဲဒၣ်ပှၤ, ယဃံးစက့လးအဆၢဒိၣ် 2 အဆၢဖိ 7 န့ၣ် အဝဲသ့ၣ်ဒိကနၣ်မ့ၢ်ဂ့ၤ တဒိကနၣ်မ့ၢ်ဂ့ၤဒီး တဲဝဲဒၣ် စံၣ်တဲၤတဲလီၤ ယတၢ်ကတိၤထီဘိတက့ၢ်လီၤ. အဒိကနၣ် အတဒိကနၣ်တလိၤဘၣ်. ပဘၣ်စံၣ်တဲၤတဲလီၤတၢ်န့ၣ်မ့ၢ်ဝဲဒၣ် ပမူဒါဒ်သိးအဝဲကမၤပှဲၤသိ ဘၣ်မနုၤလဲၣ်, ပှၤလၢပအဲၣ်ဘၣ်အီၤတဂၤအဂီၢ် ပပှ့ၤဃာ်သိဝဲအံၤ အပိာ်တန့ၢ်ဘၣ်. ဘၣ်မ့ၢ်ဒၣ်ဝဲ အဝဲကစၢ်ပှ့ၤဝဲလၢ ကနၢ်ဟူဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ် ကစၢ်ယွၤပာ်မူပှၤလၢတနံၤညါအံၤ ပကမၤပှဲၤဆိပသးလၢသိ, မ့ၢ်ဝံၤဒီးပှၤလၢတမၤပှဲၤဒံးအသးလၢသိန့ၣ် ကမၤပှဲၤသးအဂီၢ်ပကဘၣ် ပမူဒါလီၤ. တနံၤညါအံၤ တၢ်ချံ, ပတဲလၢတၢ်ချံန့ၣ်ပသ့ၣ်ညါလီၤ. တၢ်ချံလၢပထံၣ်အီၤလၢပမဲာ်ချံသ့ဝဲဒၣ်သ့ၣ်တဖၣ်န့ၣ် ပဖှံလီၤအီၤလၢဟီၣ်ခိၣ်ညၣ်ထံးပူၤ မ့ၢ်ဝံၤဘီန့ၣ် ပလူအီၤလၢထံဒီးအဝဲမဲထီၣ်ဒၣ်အတၢ်တၢ်လီၤ. ဘၣ်ဆၣ်တၢ်သးခုကစီၣ်အချံလၢပထံၣ်အီၤလၢပမဲာ်ချံတသ့န့ၣ်, တုၤပဖှံလီၤလၢဟီၣ်ခိၣ်ညၣ်ထံးအဖီခိၣ်ဝံၤဘၣ်န့ၣ်, ပဘၣ်လူအီၤလၢပမဲာ်ထံမးအဝဲမဲထီၣ်, ပလူအီၤလၢထံတန့ၢ်ဘၣ်. ဘၣ်မနုၤကစၢ်ခရံာ်တဲဒၣ် ဖှံလီၤတၢ်လၢမဲာ်ထံမဲာ်နိတက့ၢ်လဲၣ်. နတလူအီၤလၢနမဲာ်ထံန့ၣ် တၢ်သးခုကစီၣ်အချံတမဲထီၣ်ဘၣ်. အဃိတနံၤညါအံၤ, ဒ်ခရံာ်တၢ်အိၣ်ဖှိၣ် အိၣ်ဝဲဒၣ်ဒီးတိာ်ပာ်ဝဲဒၣ်လၢ မုၢ်လွံၢ်နံၤမ့ၢ်ဝဲဒၣ်တၢ်သးခုကစီၣ်အမုၢ်နံၤအသိးဒီး, ခရံာ်တၢ်အိၣ်ဖှိၣ်ဖိလၢအနၢ်ဟူတၢ်ကစီၣ်သ့ၣ်တဖၣ်, တနံၤညါအံၤ ပကဖှံလီၤတၢ်သးခုကစီၣ်အချံဒီး, ပကလူသကိးအီၤလၢပမဲာ်ထံ အဘူးကတၢၢ် ဝံၤအလီၢ်, မ့ၢ်ဝဲဒၣ်ခရံာ်အတၢ်မၢလီၤ, ပကဘၣ်ဘိးဘၣ်သ့ၣ်ညါက့ၤတၢ်ဂ့ၢ်ဝဲအံၤန့ၣ် မ့ၢ်ဝဲဒၣ်ပမူဒါလီၤ. ဒီးတလါယဲၢ်ကတီၢ်တနွံမုၢ်ဃုနံၤ, ပှၤ 9 နၣ်ရံၣ် 12 နၣ်ရံၣ် ပကအိၣ်ဒီးသးစၢ်အတၢ်မၤလိကစၢ်ယွၤအကလုၢ်ကထါလၢဝံၤအလီၢ်, ပှၤလၢအသးအိၣ် လဲၤသကိးတၢ်ဒီးပှၤသ့, ပကကွဲဝဲဒၣ်သးစၢ်ဖဲန့ၣ်သ့ၣ်တဖၣ်ဒီး ပကသိၣ်လိအီၤကစၢ်ယွၤအကလုၢ်ကထါ ဒ်လဲၣ်ဒ်လဲၣ်, တၢ်လၢပကဘၣ်သ့ၣ်ညါအီၤတနံၤအံၤန့ၣ်, ဘၣ်မနုၤအဃိ ပဖှံလီၤတၢ်တမဲထီၣ်လဲၣ်. မုၣ်ကီၤလံၢ်ဃၣ်ကဒါပမဲာ်, ကမ့ၢ်တလီၤလၢဟီၣ်ခိၣ်ညၣ်ထံးအဃိသတး, တနံၤညါအံၤ, မတၤတဂၤလၢအထူစံာ်, တလဲၤဖှံလီၤအဘူးချံလၢ တၢ်ကဆူၣ်ကျါနီတဂၤဘၣ်. တလဲၤဖှံလီၤအဘူးချံလၢလၢၢ်ခိၣ်နီတဂၤဘၣ်. မၤဝဲဒၣ်ဟီၣ်ခိၣ်လၢအဂ့ၤကတၢၢ်, ကွၢ်ဝဲဒၣ်အဂ့ၤကတၢၢ်ဝံၤမး ဖှံလီၤဝဲအသိး, ပှၤမၤတၢ်သးခုကစီၣ်တနံၤညါအံၤစ့ၢ်ကီး တလဲၤဖှံလီၤတၢ်လၢလၢၢ်ခိၣ်, တလဲၤဖှံလီၤတၢ်လၢဘ့ကျါနီတဂၤဘၣ်. ဖှံလီၤဝဲဒၣ်တၢ်လၢဟီၣ်ခိၣ်အဂ့ၤလီၤ. ဘၣ်မနုၤအဃိတမဲထီၣ်လဲၣ်, တလူဝဲဒၣ်လၢအမဲာ်ထံဒံးအဃိ, အဝဲအံၤမ့ၢ်တနံၤညါအံၤ တၢ်ဒုးသ့ၣ်နီၣ်လီၤက့ၤပသး, သုတမၤလၢာ်တၢ်ဆၢကတီၢ်တဂ့ၤ, က့ၤသံကွၢ်လီၤက့ၤနသး, မၤပှဲၤနသးလၢသိတက့ၢ်န့ၣ်, မ့ၢ်တၢ်ကစီၣ်လၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်ကထါ, ဒီးယွၤပှၤမုၣ်ကိးဂၤဒဲးလၢအကမူထွဲတၢ်အံၤအဖီခိၣ်န့ၣ်တက့ၢ်. တၢ်ဘျုး, ဟ့ၣ်လီၤက့ၤတၢ်ဆၢကတီၢ်လၢသရိာ်မုၣ်ဖီကဘိၣ်အစုပူၤလီၤ.